ဂ့ၤ ဟါလၢအဂ့ၤ နံၤလၢအဂ့ၤ, ယဲယမံၤမ့ၢ် မ့မ့ၢ်န့ၣ်, ယသးဝဲ 14 နံၣ်, ယအိၣ်လၢမီထးသဝီ, ယပၢ်ပၢ်န့ၣ် သုတဒၣ်ယၤလၢယနီၢ်ဆံးဆံးခါ, အိၣ်ဒံးယမိၢ်မိၢ်, ယမိၢ်မိၢ်, ယမိၢ်မိၢ်န့ၣ် ဘၣ်မၤတၢ်ဒိၣ်မးလီၤ. ဒီးယမိၢ်မိၢ်န့ၣ် တနံၤတခီန့ၣ် လဲၤဃ့လိာ်အီၤပညီတၢ်, ဒီးပညီကဒိၣ်ဆါဒီးအဝဲဘၣ်တူၢ်, ဒီးယနၢ်ဟူယသးတမုာ်ဘၣ်, ယသးတမုာ်ဘၣ်ဖးဆါညါ, ဒီးယလဲၤပိာ်ယသကိးခံ, ယသကိးမၤတၢ်တဂ့ၤတဘၣ်, ယပိာ်ယသကိးခံ, ယသကိးအီမိၢ်, ယအီမိၢ်, ယသကိးအီသံး, ဘၣ်ဘျီယသကိးအီသံး, ယအီသံး, ယမၤက့န့ၣ်ဒီး ယဟဲက့ၤလီၤကန့ၢ်ယမိၢ်မိၢ်ကမၣ်, တနံၤန့ၣ် ယတၢ်ဖိတၢ် ဟဲဆှၢယၤလၢမ့ၢ်ဒၣ်လ့ကၠိပူၤကၠိအံၤဒီး, ဟဲခါန့ၣ် တၢ်အိၣ်ဒီးယၤနီတမံၤဧါ, ခီဖဲမးတဘၣ်ဘၣ်ဘၣ်ဒီးအီခံတဘ့ၣ်အီၤ, တၢ်ခဲလၢာ်ခဲဆ့န့ၣ် ကစၢ်ယွၤဆှၢယၤအဃိ ယစံးဘျုးကစၢ်ယွၤဒိၣ်မးလီၤ. ဒီးဟဲဒုးလၢမ့ၢ်ဒၣ်လ့အံၤန့ၣ် ယကူၣ်ဘၣ်သီၣ်ဘၣ်ဂ့ၤဘၣ်, ယဒွဲၣ်ဘၣ်ခီဖဲ, ယအီၣ်ဘၣ်ဂ့ၤဘၣ်န့ၣ် တၢ်ခဲလၢာ်န့ၣ် ကစၢ်ယွၤအတၢ်ဆိၣ်ဂ့ၤလီၤ. ခဲဆူညါန့ၣ် ယပာ်လီၤယသး, ယကကဲပှၤလၢအစိာ်တၢ်တၢ်ခုကစီၣ်, ပှၤလၢအလီၤရၤနမ့ၣ်အူသ့ၣ်တဖၣ်န့ၣ် ယကဟးစံၣ်တဲၤတဲလီၤတၢ် လၢအဒ့ၣ်ကစူၢ်က့ၤနာ်က့ၤယွၤ, လၢအဒ့ၣ်ကစူၢ်က့ၤနာ်က့ၤယွၤ ဒီးကပိာ်ယွၤအကျဲထီဘိ, ယအဲၣ်ဒိးဖးန့ၢ်သုလံာ်စီဆှံတဒ့ အ့းဖ့းစူးအဆၢဒိၣ် 5 အဆၢဖိ 17, မၤတၢ်ဒ်န့ၣ်ဒီးကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. မ်ယွၤဆိၣ်ဂ့ၤသုထီဘိတက့ၢ်. အၤမ့ၣ်, bye bye.